ကဲနီၤ, တဂီၤညါန့ၣ်န့ၣ် ပစံးဘျုးကစၢ်ယွၤလီၤနီၤ. ပန့ၢ်ထဲဘၣ်လၢတၢ်လီၢ်လၢအမ့ၢ်ဝဲဒၣ်သဝီမီလီၢ်ခံနီၤ, တၢ်အိၣ်ဖှိၣ်မီလီၢ်ခံနီၤ, အံၤမ့ၢ်ဝဲဒၣ် တၢ်အိၣ်ဖှိၣ်သရၣ်လၢအကွၢ်တၢ်အိၣ်ဖှိၣ်လၢမီလီၢ်ခံဖဲအံၤ, ဒီးတနွံညါန့ၣ်န့ၣ် သရၣ်နမၤတဂၤလဲၣ်. အဝဲ တၢ်အိၣ်ဖှိၣ်ဒီး CBC အိၣ်ဒီးတနံၤညါ. မ့ၢ်ပဘူၣ်သကိးဘါသကိးတၢ်မ့ၢ်ကဝံၤလံ, ဝံၤဒီးပကလဲၤအီၣ်သကိးဝဲဒၣ်တၢ်အီၣ်မး, ဘၣ်ဃးဒီး ကစၢၢ်ခိၣ်ဖိသ့ၣ်တဖၣ် တၢ်အီၣ်တၢ်အီမၤအီၤကသိတဂၤတမံၤတဂၤလံနီၤ. အဃိန့ၣ်န့ၣ် ပကဒုးနဲၣ်ဘၣ်ဝဲဒၣ်နီၤ ပဒီပုၢ်ဒီဝဲၢ်မိၢ်ပၢ်သရၣ်သမါသ့ၣ်တဖၣ်နီၤ, လၢပတၢ်ဟဲလၢတၢ်စံးဘျုးဘျီအံၤ ပအီၣ်သကိးအီသကိးတၢ်, ဒီးပဘူၣ်သကိးဘါသကိးတၢ်ဝံၤလံ, ဝံၤလံဒီးပကလဲၤဆူတၢ်အီၣ်တၢ်အီလီၤ. ခဲဒီးပကလဲၤဒုးနဲၣ်သုလၢတၢ်အီၣ်တၢ်အီမးနီၤ. တဘျုးတၢ်ဖှိၣ်န့ၣ်လီၤ. ခဲအံၤပကလဲၤဃီလီၤ. အံၤပကလဲၤဒုးနဲၣ်သုလၢ အံၤပှၤခီၣ်ထံးဖိမးအံၤ, အဝဲခီၣ်ထံးဖိဖဲအံၤ, ပှၤမၤလီၤအမ့ၢ်လံ, ဒီပုၢ်ဝဲၢ်မိၢ်ပၢ် သရၣ်သမါသ့ၣ်တဖၣ်အံၤ ကစိန့ၣ်အိၣ်မျိုးမျိုးလီၤ. ကစိန့ၣ်အိၣ်မျိုးမျိုးလီၤ. မၤ အံၤန့ၣ် ဂံၢ်ခါဒုးကပီၤနီၤ, ဂံၢ်ခါဒုးကပီၤ ညၣ်ကိၢ်, အံၤနီၣ်တၢၢ်ဒီကစိ, အံၤ န့ၣ်ကၠၣ်စၢ် အံၤပီၤကပီၤအံၤ, တၢ်ခဲနွဲၣ် နွဲၣ်မ့ၢ်ခုၣ်လဲၣ်, နွဲၣ် နွဲၣ်ကစိမး, တနံၤညါန့ၣ်န့ၣ် ပကအီၣ်ဘၣ်ကစိန့ၣ် အမျိုးမျိုးလီၤမးနီၤ. ဖါတံၢ်, လၢနမၤအီၣ်ကစိတဂၤနီၤ, ညၣ်ဖိ, ညၣ်ဖိဘဲရၣ်ဒီးအံၤ ညၣ်ဖိအဘၢနီၤ, ပှၤဘၢအီၤလၢစံလးဖိ, ပအိၣ်ဖဲန့ၣ် ပဖီၣ်ဒၣ်လၢ အကဲထမဆါလီၤမးနီၤ. ညါန့ၣ်န့ၣ် ဟဲတုၤဝဲဒၣ်လၢသဝီမီလီၢ်ခံတၢ်အိၣ်ဖှိၣ် အဝဲအိၣ်ဒီးတၢ်စံးဘျုးစံးဖှိၣ်. တချုးလၢအီၣ်တၢ်န့ၣ်န့ၣ် စံးဘျုးစံးဖှိၣ်တၢ်မး စံးဘျုးစံးဖှိၣ်တၢ်. ကစၢ်ယွၤဧၢ, စံးဘျုးဘၣ်က့ၤနၤဒိၣ်မးလီၤ. ဘူၣ်တၢ်ဘါတၢ် ဒီးဝံၤလံတၢ်ရဲၣ်တၢ်ကျဲၤခဲလၢာ်, ဟဲက့ၤလီၤဖဲလၢတၢ်ဒုးခိၣ်အံၤ, အိၣ်သကိးဒီးတၢ်အီၣ်လၢနီၢ်ခိတချုးလၢကဟံးထီၣ်ဒီးဆိၣ်ဂ့ၤဘၣ်တၢ်ကီၢ်တံၢ်လၢအဂ့ၤ, သုအိၣ်မူမၤလၤကပီၤနၤ ဒီးဆိၣ်ဂ့ၤဘၣ်သုလၢကတဲာ်ကတီၤတၢ်ခဲလၢာ် ဘၣ်ဘျုးဘၣ်ဆိၣ်န့ၣ်, ပဃ့ဒီးစံးဘျုးက့ၤနၤလၢခရံာ်မံၤပၢ်ယွၤအမံၤခိၣ်ဧၢ. အၤမ့ၣ်. ကဲန့ၣ်ဘၣ်အီၤစ့လံနီၤ, ပကလဲၤဆူတၢ်အီၣ်တၢ်အီန့ၣ်လီၤ. ကိးလီၤခံမုၢ်နီၤ, ခီညါန့ၣ် တၢ်စံးဘျုးစံးဖှိၣ်နီၤ, ပသရၣ်သရၣ် နတဲနအိၣ်လၢဖျၢၣ်ဘၣ်လဲၣ်, အိၣ်လၢစဒီးဒခံနီၤ, အဝဲဟဲတကိးဖဲအံၤ, ပတၢ်အိၣ်ဖှိၣ်သးပှၢ်ဖဲနီၤ, ပှၤပၢၢ်စ့နီၤ, ပှၤပၢၢ်စ့ဖဲအံၤနီၤ, ပစံးဘျုးယွၤလီၤ, လၢပန့ၢ်ဟဲသကိးဘၣ်ဖဲနီၤ, ညၣ်ဖိကစိ တၢ်အီၣ်တၢ်အီန့ၣ် စိာ်လီၤနီၤ. ယဲန့ၣ်နီၤ, ဝဲဒၣ် နကိးမ့ၢ်, ပကိးအီၤသကိးဝဲဒၣ်, တၢ်ကပီၤကစိ, အီၣ်တၢ်ကပီၤကစိလီၤ. တၢ်ဖိသရၣ်ခဲလၢာ်မ့ၢ်လံ, တၢ်ဖိသရၣ်လၢမီလီၢ်ခံန့ၣ် သရၣ်အီၤမ့ၢ်လၢအံၤန့ၣ်, လၢပှဲၤလီၤ, ခီညါအံၤ တၢ်ဖိသရၣ် အီၣ်ဆၢခိၣ်သးန့ၣ်, အီၣ်ဆၢခိၣ်သးမးအံၤ, အကဲဝဲဒၣ် တၢ်ဒုးနီၤအံၤ ဂ့ၤခါဒုးနီၤ, ဂ့ၤစိဒုးကပီၤ, ဂ့ၤစိဒုးအဖီနီၤ, ဖီဒီးမနွဲၣ်, တၢ်ကပီၤ, ပှၤကညီဖိနီၤ အဝဲ တၢ်အီၣ်ဖိသ့ၣ်မိၢ်ပှၢ်န့ၣ်မ့ၢ်ဒၣ်တၢ်ကပီၤလီၤ. ပသရၣ် ပသရၣ်အဝဲမၤ ဒီးဆၣ်ခိၣ်န့ၣ် ငါဒါ ငါဒါအီၣ်မ့ၤဆိရၣ်ဒီး ဘၣ်သးပ့ၤနီၣ်ကိးအီၤက့ၤပှၤမ့ၤဒီး ဖိခွါကံ ပာ်လံ က့ၤလီၤကီး ဒ့ကါအီၣ်မ့ၤမးအံၤ တၢ်ကပီၤ ဆါကစၢ်ဆါ မၤအံၤ အကဲဝဲစ့ၢ်ခိၣ်မုၢ်လၢမီလီၢ်ခံမးအံၤ စ့ၢ်ခိၣ်မုၢ်လၢမီလီၢ်ခံ အါ ကနၣ် ပမုၢ်ဂၤမး အဝဲကဲဝဲပိာ်မုၣ်ရၢခိၣ်ဖဲမး အဝဲမုၢ်ရၢ ကဟဲအိၣ်ဝဲန့ၣ် ယဘှီဒီး ဆိရၣ် တဘၣ်ဒီးနီၤ တဘၣ်ဒီး တခါတၢ်ဘၢနီၤ ဘၢအီၤတၢ် တၢ်ပျိၢ်ဒုးနီၤ တၢ်ပျိၢ်ဒုး ပတံၤအဝဲမၤဝဲဒၣ်တၢ်ပျိၢ်ဒုးအကပီၤနီၤ ဘၣ်ရၣ် တခီညါန့ၣ် ပစံးဘျုးကစၢ်ယွၤအဘျုးအဖှိၣ်လီၤ. ပန့ၢ်အီၣ်ဘၣ်ကစူၣ် မံကိၣ်နီၤ ပမ့ၢ်အိၣ်လၢ န့ၣ်န့ၣ် ပတန့ၢ်အီၣ်ဘၣ်ဝဲဒၣ် တၢ်စိဒံးဘၣ်မး ဒ်သိးလၢအစိၣ်ဒံး တစိၣ်ဘၣ်မး ဒီးပဟးဃုအီၣ်ဝဲဒၣ် တၢ်အီၣ်န့ၣ် တၢ်ဒုးတၢ်ပျိၢ်န့ၣ်ကီရၣ် ပိာ်ဘၣ်န့ၣ် ဒီးတနံၤညါပဟဲဟးလၢ တၢ်အိၣ်ဖှိၣ် အပတံၤန့ၣ် ဟဲဒ် အါ ဂီၤလၢဂ့ၤလီၤ အီ ဆီခိၣ်သးဃ့ ကနၣ်နီၤ ဖါတံၢ် အဝံၤဘဲလီၤ တနံၤညါန့ၣ် တၢ်ဆိၣ်ဂ့ၤလီၤ ပန့ၢ်အီၣ်ဘၣ်ကစူၣ်အဝံၤယဲ ပတံၤပိာ်လိာ်မးနီၤ ခဲမိၣ်န့ၣ်တိၢ်နီၣ်ဒံး ခဲမိၣ်န့ၣ်တိၢ်နီၣ်ဒံး တိၢ်နီၣ်ကိးမုၢ်နံၤလီၤ.